မဆါအီးထိဘၢၣ်လါထီၣ် 24 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် ခ့ခ့ဖးတၢ်လီၢ်ကဝီၤကိးညါပူၤ ဟဲက့ၤထီၣ်ဒီးဃ့ၢ် ထံဂၤကီၢ်ဂၤအကလုာ်ခဲလၢာ်ကဆ့ အကထိလ့အဘျဲၣ်န့ၣ် ဃ့ၢ်ဝးနုာ်ဝဲဒၣ်လၢယိၤကီၢ် မဲဆီးအဝ့ၢ်တခီပၤအိၣ်န့ၣ်လီၤ. အီးထိဘၢၣ်လါထီၣ် 24 သီအနံၤ ခ့ခ့ဖးတၢ်လီၢ်ကဝီၤကိးညါပူၤ ဟဲက့ၤထီၣ်ဒီးဃ့ၢ် ကီၢ်လၤသူကီၢ် ကီၢ်လၤသူအကလုာ် 399 ဂၤ, တရူးကီၢ် တရူးအကလုာ် 147 ဂၤ ဒီးအဂၤသ့ၣ်တဖၣ်မ့ၢ်ဝဲဒၣ် ပယီၤအကလုာ်, ဖံလံးပ့ၤအကလုာ်, အ့သံယိပံယါအကလုာ် ဒီးပၣ်ကံးစတၣ်အကလုာ်, အ့ဒိနီၡါအကလုာ်, နီပီအကလုာ် ဒီးထံဂၤကီၢ်ဂၤ ကီၢ်အဂၤသ့ၣ်တဖၣ်အကလုာ်သ့ၣ်တဖၣ်ပာ်ဃုာ်အိၣ်န့ၣ်လီၤ. လၢအကျါန့ၣ် ယိၤကီၢ် အထံဖိကီၢ်ဖိပာ် 31 ဂၤအိၣ်န့ၣ်လီၤ. အဝဲသ့ၣ်ခီဝဲထံကျိအဆၢကတီၢ်န့ၣ် တနီၤန့ၣ်လီၤအုးသံလၢထံအကျါဒီး လၢမဆါအီးထိဘၢၣ်လါထီၣ် 24 သီအနံၤ အစိာ်ဖျါထီၣ် အိၣ်သၢစိာ်လံန့ၣ် ပသ့ၣ်ညါဘၣ်န့ၣ်လီၤ. ခ့ခ့ဖးတၢ်လီၢ်ကဝီၤန့ၣ် အီးထိဘၢၣ်လါထီၣ် 23 သီ ဟါခီ 6 နၣ်ရံၣ်ဆၢကတီၢ် PDF ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်အိၣ်န့ၣ်လီၤ. လၢမဆါအီးထိဘၢၣ်လါထီၣ် 24 သီအနံၤန့ၣ် သုးမီၤစိရိၤ အခိၣ်အနၢ်ဘၣ်မူဘၣ်ဒါသ့ၣ်တဖၣ်ဒီး တရူး ခၢၣ်စးအခိၣ်အနၢ်သ့ၣ်တဖၣ်ကဟဲ ကသမံသမိးတၢ်လၢ ခ့ခ့ဖးတၢ်လီၢ်ကဝီၤကိးညါပူၤအဃိ PDF ပှၤသုးဖိသ့ၣ်တဖၣ် အဝဲသ့ၣ် တ့ၢ်လီၤဝဲမ့ၣ်ပိၢ်မၤဟးဂီၤကွံာ်ဝဲတၢ်လီၢ်ကဝီၤသၢတီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ဘံလ့ကီၢ်ဆၣ်လီၢ်ကဝီၤကိးညါပူၤ အီးထိဘၢၣ်လါထီၣ် 22 သီအနံၤ အလူလ့အသဝီ သုးမီၤစိရိၤပှၤသုးဖိအဂၤ 100 အသုးကျိၤဟဲဝးနုာ် ဒီးသဝီကိးညါပူၤ ဝးအိၣ်ထီၣ်ထံ ဆဲးတၢ်လီၢ်ကဝီၤကိးညါပူၤ သဝီဖိတဂၤထီၣ်ထီၣ်ဃ့ၢ်အဃိ သုးမီၤစိရိၤပှၤသုးဖိအတၢ်ခးဒီးဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် အီးထိဘၢၣ်လါထီၣ် 19 သီအနံၤ ခီၣ်လၢ်ဖူကီၢ်ဆၣ် ဆၣ်ကဆီတခီပၤအယံၤ မံးလး 20 တၢ်လီၢ်ကဝီၤလၢ ရှံလၣ်ဒဲၣ်အသဝီ အကပၤ ဘံၣ်ဘၢအသုးတၢ်လုၢ်ခိၣ်တၢ်လီၢ်ကဝီၤတဖျၢၣ်န့ၣ် KIA ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲအိၣ်န့ၣ်လီၤ. အီးထိဘၢၣ်လါထီၣ် 21 သီအနံၤ မခီၣ်ဒဲၣ်အသဝီ ပှၤဃ့ဘါထုကဖၣ်တၢ် တၢ်လုၢ်ခိၣ်တၢ်လီၢ်ကဝီၤ ဘံၣ်ဘၢသုးတၢ်လီၢ်ကဝီၤတဖျၢၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအါထီၣ်လၢသီတဝီအိၣ်ဒီး မၤန့ၢ်ဝဲတၢ်လီၢ်ကဝီၤအိၣ်ခံတီၤလံန့ၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ခီၣ်လၢ်ဖူကီၢ်ဆၣ်ဒီး ကီၢ်စဲၣ်သဝီသ့ၣ်တဖၣ်အကိးညါပူၤ အီးထိဘၢၣ်လါထီၣ် 21 သီဒီး 22 သီအနံၤ အသုး ကဘီယူၤဟဲတ့ၢ်လီၤမ့ၣ်ပိၢ်ဒီး လၢစၣ်အသဝီ ဒီးလါဆ့ၣ်အသဝီအဖုကရၢ, နၢ်ပ့ၤဖီအသဝီကပိာ်ကပၤ, လီၤတဲာ်ပိၢ်ဖးထီၣ်အဃိ ဟံၣ်တနီၤဒီး တၢ်ဘါသရိာ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. လီၢ်ကဝီၤဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. အီးထိဘၢၣ်လါထီၣ် 22 သီအနံၤ တသီဃီအတီၢ်ပူၤ ခီၣ်လၢ်ဖူကီၢ်ဆၣ်, ဆီၣ်လီၤကီၢ်ဆၣ် ဒီးတကးဒံးဘၣ် ပမီၢ်ကီၢ်ဆၣ်, ဝဲမီၢ်ကီၢ်ဆၣ်, ဖးကၣ်ကီၢ်ဆၣ် လီၢ်ကဝီၤကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. အီးထိဘၢၣ်လါထီၣ် 23 သီအနံၤ ဝဲမီၢ်ကီၢ်ဆၣ်အမုၢ်ဟဲထီၣ်တခီပၤ တၢ်ဒုးကဲထီၣ်တၢ်ဒုးဆူၣ်အိၣ်ဒီး ရှညါပ့ၤအသဝီအကပၤ သနာ်က့ သုးမီၤစိရိၤအကၠဲးဖဲးတၢ်ဟဲတ့ၢ်လီၤမ့ၣ်ပိၢ်အိၣ်အဃိ လီၢ်ကဝီၤဖိဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ဝဲမီၢ်ကီၢ်ဆၣ်လီၢ်ကဝီၤကိးညါပူၤ လမၠဲၣ်အသဝီအကပၤန့ၣ် တၢ်ဒုးကဲထီၣ်အိၣ်ကိးမုၢ်နံၤဒီး တၢ်ဒုးဆူၣ်အိၣ်ဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိခးစဲၤလီၤတၢ်လၢကိးဖးဒိၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး အပှၤသုးဖိတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အဆၢတဲာ်အိၣ်န့ၣ်လီၤ. အီးထိဘၢၣ်လါထီၣ် 22 သီအနံၤ လိခ့အသဝီ ဝါဆါလၢာ်တၢ်လီၢ်ကဝီၤကပိာ်ကပၤ သုးမီၤစိရိၤပှၤသုးဖိခးဝ့ၤဝီၤတၢ်အဃိ လီၢ်ကဝီၤဖိလၢအဆါလၢာ်လါသ့ၣ်တဖၣ်န့ၣ် ဘၣ်ထီၣ်ထီၣ်ဃ့ၢ်အိၣ်န့ၣ်လီၤ. ဆီၣ်လီၤ ခီၣ်လၢ်ဖူ ဝဲမီၢ်ဒီး ဝဲမီၢ်အဝ့ၢ်သ့ၣ်တဖၣ် ကိးညါပူၤန့ၣ် တၢ်ဒုးကဲထီၣ်အိၣ်ဒီး ဝဲမီၢ်အဝ့ၢ် ဆၣ်ကဆီတခီပၤ သုးမီၤစိရိၤခီၣ်ခ့သုးရ့ၣ်တၢ်လီၢ်ကဝီၤလၢ ခလရ 47 သုးတၢ်လီၢ်ကဝီၤတခီပၤသနာ်က့ တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. အီးထိဘၢၣ်လါထီၣ် 24 သီ မဆါအဂီၤခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီၣ်ကီၢ်စဲၣ် ကၣ်ပဲလဲၣ်အဝ့ၢ် လၢမဆါအီးထိဘၢၣ်လါထီၣ် 24 သီ ဂီၤခီ 9 နၣ်ရံၣ် မံးနံး 20 ဆၢကတီၢ် ဆဲးမဲၣ်ကိလီၢ်ကဝီၤ ပှၤဒိးတ့ဒိးဖျီဝဲသးတၢ်လီၢ်ကဝီၤန့ၣ် နေပြည်တော် သုးကဘီယူၤသန့တၢ်လီၢ်ကဝီၤ အကၠဲးဖဲးတၢ်တစိၤ ဟဲတ့ၢ်လီၤမ့ၣ်ပိၢ်ခံဝီအဃိ ခၠီအသုး အပိာ်မုၣ်တဂၤ ဒီးလီၢ်ကဝီၤဖိခံဂၤ ဘၣ်ဒိသံကွံာ် ခဲလၢာ်ခဲဆ့အိၣ်သၢဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် အောက်တိုဘာလါထီၣ် 23 သီ ဂီၤခီအဆၢကတီၢ် အီၣ်လၣ်ကီၢ်ဆၣ် ရှ့ပၣ်နီၣ်ပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ခးဝံၤဝီၤတၢ်လၢကျိဖးဒိၣ် လီၤတဲာ်လၢပၣ်ခၣ်ကီၢ်ဆၣ် စၢမးကၠံအသဝီကိးညါပူၤ ပိၢ်ဖးထီၣ်အဃိ အသး 45 နံၣ်အပိာ်မုၣ်တဂၤသံကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ပလီကီၢ်ဆၣ် အောက်တိုဘာလါထီၣ် 22 သီ ဟါခီ 4 နၣ်ရံၣ်ဆၢကတီၢ် တိၢ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်ဒီး သင်္ဃန်းတောအသဝီ KNDO ပာ်ဖှိၣ်ပှၤသုးဖိသ့ၣ်တဖၣ် ထံၣ်လိာ်အသးဖဲ တၢ်ၡ့အသဝီ တၢ်လီၢ်ကဝီၤဒီးတၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ KNDO ပာ်ဖှိၣ်ပှၤသုးဖိတခီပၤအသုးကျိၤခိၣ် သုးခိၣ်သးဝး သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone ဆၢကတီၢ်ဘၣ်ဒိလီၤတၢ်ဒုးဒီး အပှၤသုးဖိဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် မြင်းခြံကီၢ်ဆၣ် အောက်တိုဘာလါထီၣ် 21 သီအနံၤ နွားထိုးကြီး သိလ့ၣ်ကျဲမုၢ်ခိၣ်ဖးဒိၣ်အဖီခိၣ် သုးမီၤစိရိၤပှၤသုးဖိအပလဲအတၢ်မဲာ်ချံဒိၣ်သ့ၣ်တဖၣ် ဒိးလီၤသိလ့ၣ်သၢစိ အဆၢကတီၢ်န့ၣ် PDF ပှၤသုးဖိတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. အပှၤသုးဖိတနီၤထီၣ်ထီၣ်ဃ့ၢ်ဒီးအပှၤသုးဖိန့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိတခိၣ်, MA3 အကျိတခိၣ်, G3 အကျိတခိၣ်ဒီး တၢ်ဒုးတဘျီအံၤန့ၣ် မြင်းခြံကီၢ်ရ့ၣ် သုးရ့ၣ် 8 အပှၤသုးဖိ, မြင်းခြံကီၢ်ရ့ၣ် သုးရ့ၣ် 7 ဇီးရိုးပျောက်ကျား အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. မြင်းခြံကီၢ်ရ့ၣ်လီၢ်ကဝီၤကိးညါပူၤ တၢ်ဒုးကဲထီၣ်အိၣ်ကိးမုၢ်နံၤန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် အောက်တိုဘာလါထီၣ် 17 သီအနံၤ ရှါဒီးအသဝီ တၢ်သးသူၣ်တၢ်လီၢ်ကဝီၤကပၤ PDF ပှၤသုးဖိသ့ၣ်တဖၣ် ဟး ခီၣ်တၢ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဝးနုာ်ဒုးအီၤဒီး ရွှေဘိုကီၢ်ရ့ၣ် သုးရ့ၣ် 5 သုးကျိၤ 2 သုးကျိၤခိၣ် မျိုးအောင် ဘၣ်ဒိအဟၢဖၢဒီး သုးမီၤစိရိၤပှၤသုးဖိတၢ်ဖီၣ်န့ၢ်အီၤအကဲအိၣ်ဒီးအတၢ်ခးသံကွံာ်အီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပာ်တီၢ်ဝဲဒၣ် PDF အသုးကျိၤခိၣ်အစိၣ်ဖဲတၢ်လီၢ်ကဝီၤကဲထီၣ်အကပၤဒီး တၢ်သးသူၣ်တၢ်လီၢ်ကဝီၤ အဝဲသ့ၣ်ဝးနုာ်အိၣ်ဝဲဒီး အောက်တိုဘာလါထီၣ် 18 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် PDF ပှၤသုးဖိသ့ၣ်တဖၣ် ဟဲက့ၤထၢဝဲဒၣ် အသုးကျိၤခိၣ်အစိၣ်အဆၢကတီၢ် တၢ်ဒုးက့ၤကဲထီၣ်အိၣ်န့ၣ်လီၤ. တၢ်ဒုးကဲထီၣ်ဝံၤ PDF ပှၤသုးဖိသ့ၣ်တဖၣ် က့ၤစိာ်ဝဲအသုးကျိၤခိၣ်အစိၣ်ဒီး အောက်တိုဘာလါထီၣ် 19 သီအနံၤ ကူၣ်လီၤဝဲအသုးကျိၤခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.